နသးအိၣ်ပှဲၤနံၣ်လံလီၤ. ယသးအိၣ် 32 နံၣ်. 32 နံၣ်, အၢ ကဲ လၢဖံဒၣ်အံၤ နာ်က့န့ၣ် လၢန Facebook page န့ၣ် สงสัยจะเป็น birthday ปลอมเปล่า June 8, 1984. မ့ၢ်ဒၣ်ဘၣ်. Okay, Facebook တမ့ၢ်ဒၣ်ဘၣ်နီၤ. မ့ၢ်. အဝဲသိၣ်လိပျံၤတဂ့ၤ သိၣ်လိမဲာ်ဆါတဂ့ၤ တၢ်ကီတၢ်ခဲဒိၣ်ဝဲမ့ၢ်ဧါ. မ့ၢ်မ့ၢ်. ပမၤတၢ်ဖျိဖျိဖျါဖျါရှဲရှဲလီၤ, okay. အဃိန့ၣ် နာ်က့ယကတဲဆိပျးနၤ တၢ်စံးတၢ်ကတိၤလၢနတဲဒီးယၤဝံၤ နာ်က့န့ၣ် လၢယကစၢ်တၢ်ဒီသဒၢသးအဂီၢ် နာ်က့န့ၣ် ယကဘၣ်ပာ်ကဲလၢ ကဘၣ်အိၣ်ဒီးတၢ်မၤနီၣ်မၤဃါမ့ၢ်နီၤ. မ့ၢ်မ့ၢ်. နာ်က့န့ၣ် ပာ်နသးတဘျ့အီၤနီၤ, feel free, okay, like ไม่ต้องตึงเครียดอะไรมาก okay เป็นกันเอง เราไม่ได้ไปกล่าวโทษหรือว่าร้ายใคร ပတတဲအၢတဲသီ တဲတရီတပါမညီနီတဂၤဘၣ်နီၤ, အိၣ်ဒၣ် ပတၢ်ထံၣ်ပတၢ်နၢ်ပၢၢ်န့ၣ် ပှၤကိးဂၤဒဲးန့ၣ် အိၣ်တၢ်ခွဲးတယာ်လီၤမး, ယနၢ်ပၢၢ်န့ၣ်အိၣ်လၢထံလီၢ်ကီၢ်ပူၤမး, ယဲလၢထံချၢကီၢ်ချၢအဃိန့ၣ် ထီဘိန့ၣ်တဲလီၤ ပှၤလၢအတဲလီၤတၢ်သ့ၣ်တဖၣ်ညါလၢထံချၢကီၢ်ချၢအဃိန့ၣ် အိၣ်ယံၤလၢကီၢ်မးနီၤ, နဲနအိၣ်လၢကီၢ်ပူၤန့ၣ် ပနၢ်ပၢၢ်လီၤ ပကဘၣ်ဟ့ၣ်နၤတၢ်ခွဲးတယာ်လီၤနီၤ. အဃိန့ၣ် နဲဒ် okay ว่ามา เดี๋ยวสะดวก เดี๋ยวถ้าเกิดพร้อมเดี๋ยวโทรไปครับพี่. ယဟဲန့ၣ် ယအိၣ်ဒီးယဖိမး, ယတၢ်ဆၢကတီၢ်ဒိၣ်မး ခဲအံၤန့ၣ် ယဖိန့ၣ်အိၣ်ဘူးအဃိန့ၣ် ယကိးနၤ ယဆဲးကျၢနၤမး, အဃိန့ၣ် ဘၣ်သ့ၣ် နမ့ၢ်ချုးလၢ နကကိးယညါဘၣ်သ့ၣ် ယဖိသ့ၣ်မ့ၢ်စံၣ်ပ့ၤပိာ်ဒုး ပတဲသကိးလိာ်သးတန့ၢ်ဘၣ်တသ့ဘၣ်. မ့ၢ်မ့ၢ်မ့ၢ်. အဃိန့ၣ် နတၢ်ဆၢကတီၢ်တစဲးဖိဧါ ခဲအံၤန့ၣ်. မ့ၢ်စဲးဖိယဲ. အဃိန့ၣ် တမ့ၢ်လၢ အဝဲနမ့ၢ်အိၣ်ဒီး လၢနကွဲးတဲယၤဟီန့ၣ် အိၣ်ဒီးမ့ၢ်တဲလဲၣ် နဘၣ်ပျံၤဘၣ်ဘၣ်ယိၣ်တၢ်မးနီၤ, ခီဖျိလၢအပူၤကွံာ်န့ၣ် တၢ်ဂ့ၢ်ကဲထီၣ်သးလၢနပာ်ဖျါထီၣ်နသးဒီး uniform န့ၣ်မးနီၤ, အဃိန့ၣ် ကဲထီၣ်ဝဲဒၣ်တၢ်စံးတၢ်ကတိၤဒီး ไม่ปลอดภัยနီၤ, ဝံၤဒီးအဝဲ safety မးနီၤ လၢနဂီၢ်န့ၣ်မးနီၤ, ဒ်နဘၣ်ထွဲဒီး ဒ်နဘၣ်ထွဲဒီးတၢ်ပၢၢ်ဆၢအသိးန့ၣ်မး ယဆိကမိၣ်ဒ်န့ၣ်မးနီၤ, ဒီး နက့န့ၣ် ယဆိကမိၣ်လၢ ထံကီၢ်တၢ်ပၢၢ်ဆၢအဂီၢ်န့ၣ် နဘၣ်ထွဲလီၤမးနီၤ, တၢ်ဖံးတၢ်မၤအိၣ် ကအိၣ် အိၣ်ဒ်လဲၣ်ဒ်ပတသ့ၣ်ညါဝဲန့ၣ် အိၣ်ဒၣ်နဘၣ်တဲလီၤမးနီၤ, အဃိန့ၣ် နာ်က့န့ၣ် လၢနပာ်ဖျါထီၣ်သးန့ၣ် ပသ့ၣ်ညါလီၤ ဒီးတၢ်ဂ့ၢ်အိၣ်ထီၣ်သးန့ၣ် ခီဖျိလၢ နလဲၤကဲဝဲဒၣ်သုးပ့ၤဆါတဂၤမးနီၤ လၢ မတၤလဲၣ် တခိၣ် သးလီအိၣ်န့ၣ်မးနီၤ, မ့ၢ်အနဟဲက့ၤလီၤဘီဒ်န့ၣ် လၢနမူဒါတၢ်ဖံးတၢ်မၤ နတူၢ်ပတကဲခီၣ်တကဲဘၣ် ပတသ့ၣ်ညါအီၤမး, အဃိန့ၣ် ကဲထီၣ်တၢ်သူၣ်ဘၣ်ဒိသးဘၣ်ဒိ တၢ်သူၣ်လီၤကၢ်သးလီၤ တုၤဒၣ်လဲာ်လၢနဘၣ်ဟဲပာ်ဖျါနသးလၢ live မးနီၤ, နဘၣ်တဲလိာ်သးဒ်န့ၣ် အဃိန့ၣ် တၢ်ဂ့ၢ်လၢနတဲန့ၣ်မးနီၤ ဘၣ်သ့ၣ်န့ၣ် ကဘၣ်သ့ဒီးကကမၣ်သ့ ဘၣ်ဆၣ်သနာ်က့န့ၣ် အရ့ဒိၣ်ကတၢၢ်န့ၣ် နီၢ်ကစၢ်ဒၣ်နဲန့ၣ် နကဘၣ်လီၤတံၢ်လီၤဆဲးမး နတၢ်ဂ့ၢ်န့ၣ်လီၤတံၢ်လီၤဆဲးသ့လီၤမး ယတဲန့ၣ်မ့ၢ်ဧါ. အဃိန့ၣ် ကဲထီၣ်တၢ်ဘျ့ဘျါဖဲန့ၣ် အဃိန့ၣ် ယဆိကမိၣ်လၢခါဆူညါဒီး တၢ်ဂ့ၢ်တၢ်ကျိၤသ့ၣ်ကဘှါကရှဲလီၤက့ၤဝဲ ဒီးပှၤထံဖိကီၢ်ဖိသ့ၣ် ပှၤကမျၢၢ်သ့ၣ် ကနၢ်ပၢၢ်က့ၤနၤ ဒီးကနၢ်ပၢၢ်က့ၤထံလီၢ်ကီၢ်ပူၤတၢ်အိၣ်သးမးနီၤ မ့ၢ်ဧါ. ခဲခဲအံၤ ပှၤကညီ တၢ်ပှၤကညီန့ၣ် ပှၤကညီဟဲတဲထီၣ်ဒိၣ်မံၤန့ၣ်လၢ နၢၤဝဲလၢ ပမၤသးခဲခဲမၤသးဒ်သိးလၢ ပှၤကညီဟဲလီၤတဲလၢ ဟဲလီၤဘှီခိၣ်ဂီၤဟးန့ၣ် ကီၢ်ဘ့ၣ်ဆံခံဆံ အဝဲ လၢ အန့ၣ်လၢဟဲမၤကျိၣ်မၤစ့န့ၣ် လၢ ตอนนี้ก็สไตล์เดียวกันเลย สไตล์คล้ายๆ แบบค้าสงคราม ก็มีพวกที่เชื่อกับไม่เชื่อ พวกที่ไม่เชื่อก็ไม่กล้าออกมาแสดงความคิดเห็น เพราะว่าเขากลัวผู้มีอิทธิพล Okay နတဲတၢ်ဂ့ၢ်န့ၣ်ဘၣ်ဃးဒီး พูดถึงเรื่องอะไรตอนนี้ อันนี้ผมพูดถึง ตัวอย่าง เรื่องทุกวันนี้ครับ เรื่องทุกวันนี้ที่ว่าเจอกัน ที่เลิกไปเนี่ยที่ทุกวันเนี่ย Okay ဒီး ပှၤကညီတၢ်လဲၤခီဖျိသ့တၢ်အိၣ်သးသ့ မ့ၢ်ပှၤလၢအနၢ်တၢ်ညီမးနီၤ, ပှၤဟဲလံၣ်အီၣ်ဟဲလီအီၣ်ဒီးနၢ်ဝဲလီၤမ့ၢ်ဧါ. နဟ့ၣ်တၢ်အဒိအီၤန့ၣ် ကဲဒ်သိးဒီးပှၤဟဲမၤခိၣ်ဂီၤသ့ၣ်ကဲန့ၣ်မ့ၢ်ဧါ. Okay ကမ့ၢ်လီၤမးနီၤ, တၢ်လၢထံလီၢ်ကီၢ်ပူၤန့ၣ် ပမ့ၢ်တဲလဲၣ် စုမ့ၢ်ဂ့ၤ ခီမူမ့ၢ်ဂ့ၤန့ၣ် တလီၤတံၢ်လီၤဆဲးဘၣ်, တၢ်အုၣ်ကီၤသးတအိၣ်ဘၣ်အဃိန့ၣ် ပှၤလၢဘၣ်တၢ်လံၣ်ဒီးလံၣ် ပှၤလၢ တဘျီဘျီန့ၣ် မ့ၢ်တၢ်မ့ၢ်တၢ်တီအိၣ် တဘျီဘျီမ့ၢ်တၢ်လံၣ်တၢ်လီအိၣ်အဃိန့ၣ် ပှၤလၢအမၤတၢ်ကမၣ်သ့ၣ်တဖၣ်ညါန့ၣ်ဒီး အသွဲစံၣ်ပူၤဖျဲးသးသ့မးနီၤ. မၤသးဒ်သိးခဲခဲလၢတၢ်တဲအီၤလၢ ယဘၣ်လၢ သးက့လုၢ်တခါတဘၣ် ကရူၢ်ပှၢ်တခါတဘၣ် အဃိန့ၣ်မး ကမၤန့ၣ် เดียวกัน ဖြစ် ထံၣ်ဘၣ် ဟဲတဲဖျါထီၣ်တၢ်န့ၣ်မး ဟဲတဲဆါထီၣ်တဲဟးဂီၤဒီးကရၢန့ၣ် တဲနၢ်ကၠိဒီးတဲဒၣ်ယၤယၤဃိ နတဲယၤတလိၣ်ဘၣ်ပျံၤနီတဂၤဘၣ်, တလိၣ်ဘၣ်, နမၤတၢ်မ့ၢ်တၢ်တီတၢ်ဘၣ်န့ၣ်, နတဲတၢ်လၢအကြၢးဖဲနသ့ၣ်ညါနနၢ်ပၢၢ်န့ၣ်, လဲၤတၢ်ဒ်ဒီးမၤတၢ်ဒ်န့ၣ်ဒီးဝံၤလီၤတဘၣ်ကူၣ်ပှၤဂၤတဂ့ၤ, နာ်က့ဒီးပသ့ၣ်ညါလီၤနအိၣ်လၢထံလီၢ်ကီၢ်ပူၤန့ၣ်, အဝဲဒၣ် safety လၢနဂီၢ်အိၣ်ကဲတစဲးဖိအဃိန့ၣ်မ့ၢ်နီၤ, နာ်က့ယတူၢ်ကျဲးစၢးအဂ့ၤကတၢၢ်လၢ သုတမ့ၢ်ဝဲဒၣ်တၢ်သဘံၣ်သဘုၣ်လၢ ပာ်ဖျါထီၣ်တၢ်ခူလုာ်ခူသူၣ်မ့ၢ်ဂ့ၤ, တၢ်လီၤရူၢ်လီၤစၢၤမ့ၢ်ဂ့ၤ လၢပှၤကလုာ်ပှၤကညီကျါအဃိန့ၣ် ကကဲဒ်သိးဒီး တၢ်စံးတၢ်ကတိၤတၢ်နၢ်ပၢၢ်လိာ်သးလီၤမ့ၢ်နီၤ, အဃိန့ၣ် ဘၣ်တမ့ၢ်ဘၣ် လၢတၢ်ဖျါတၢ်လၢဆှၢပၠးဒီးန့ၣ်, ယအဲၣ်ဒိးဟဲ မ့မ့ၢ်နဲအီၤမး နဲအီၤမး အဝဲနပာ်ဘၢနမဲာ်ဒ်န့ၣ် နမ့ၢ်အဲၣ်ဒိးပာ်နပာ်လီၤ နတၢ်ခွဲးတၢ်ယာ်လီၤ နာ်က့န့ၣ် အဝဲ ယဲဒ်ယတပာ်ဘၣ်နီၤဒီး ယသ့ၣ်ညါနကဲစီၤရါရါန့ၣ်မ့ၢ်ဧါ. မ့ၢ် ယဲပာ်ဂၤနဟံးက့ မ့ၢ်သ့ၣ်ညါယၤကီး ဒီဘ့ၣ်လီၤဃိဒီး ပှၤကသ့ၣ်ညါနၤလၢ နပာ်ဖျါနမဲာ်ဘူး သ့ၣ်ညါလၢ ပာ်ဟီ ယဲန့ၣ် နလီၤဂာ်လၢ ninja ဒီးဂ့ၤ နအိၣ်ဖဲလဲၣ်နမၤမနုၤလဲၣ်ဒ်န့ၣ် တလိၣ်တဲယၤဘၣ်နီၤ, အခီပညီန့ၣ် ကဲဝဲတၢ်ဒီးတၢ်ဘံၣ်တၢ်ဘၢလၢနအိၣ်အဃိန့ၣ် ယတသံကွၢ်နၤဘၣ်, နအိၣ်ဖဲလဲၣ်နမၤဖဲလဲၣ်, ဒီးနဘၣ်ကွၢ်ဆၢၣ်မဲာ်မနုၤလဲၣ်ဒ် ယတတဲဒံးဘၣ်နီၤ, အဃိန့ၣ် အဝဲန့ၣ်ယကပျဲလၢ နကစၢ်ဂီၢ်နမ့ၢ် ready မး နပာ်ဖျါသ့, ပာ်ဖျါမ့ၢ်သ့တလိၣ်ဘၣ်ဖျါ okay. နာ်က့ ယဝဲယတသ့ၣ်ညါပညီလၢ YouTube သ့ၣ်တၢ်တဲ တဲတၢ်လၢတၢ်ကစီၣ်အိၣ် ဘျၢဂၤမ့ၢ် တၢ်ဃးန့ၣ်ကရၢတဲဘီ တဲတခီတ့ၢ်န့ၣ် ယဒွးတဘၣ်ဘၣ်မး, တဲဆါခိၣ်နၢ် တဲဆူသံ ပကတဲသကိးတခါန့ၣ် ယဲဒၣ်တဲသကိးန့ၣ်လီၤ, နာ်က့န့ၣ် တချုးလၢယတဲဘၣ်န့ၣ် ယဲဒၣ်သံကွၢ်က့ၤနဂ့ၢ်အီၤန့ၣ် အဝဲ ယဲဒၣ်သ့ၣ်ညါအါနဂ့ၢ်တစဲးဖိမ့ၢ်နီၤ, ဘၣ်သ့ၣ်န့ၣ်ပှၤဂၤအဲၣ်ဒိးသ့ၣ်ညါအါနၤသ့, နလဲၤကဲဝဲဒၣ်သုးပ့ၢ်ဆါန့ၣ်ဝံၤဒီး တုၤလၢနပာ်ဖျါဒီးနသးဒ်န့ၣ် ဘီဒုန့ၣ် အဝဲ ပှၤဖျိးက့ၤနၤလီၤ ပသ့ၣ်ညါလီၤမ့ၢ်ဧါ, ဘီဒုန့ၣ် ယဆိကမိၣ်ဒ်ပှၤမ့ၢ်ဖျိးက့ၤနၤဒ်န့ၣ် ဘၣ်က့ၤကဲပှၤထံဖိကီၢ်ဖိတဂၤလီၤ, ဘၣ်သ့ၣ်သ့ၣ်န့ၣ် လၢတၢ်ဂ့ၢ်ဂုာ်ဖီခိၣ်ဒီး နဘၣ်ဃ့ၢ်ပူၤဖျဲးနသး ဒ်သိးနတဲယၤန့ၣ်, ဒီးအခဲအံၤန့ၣ် ဖဲနကတိၤတဘျီဘျီန့ၣ် နသိးဝဲဒၣ်ဒီး uniform မ့ၢ်နီၤ, နသိးဝဲဒၣ် suit မ့ၢ်နီၤ, အကဲဝဲဒၣ်သဒ့မ့ၢ်နီၤ, ခီစၣ်ဖးန့ၣ် နမၤတၢ်ဘၣ်ဃးဒီးသဒ့တမံၤမံၤဧါ. ယမၤဘၣ်ဃးဒီးလၢယိၤကီၢ်, နအိၣ်လၢယိၤကီၢ်ပူၤ, မ့ၢ်ယိၤကီၢ် မ့ၢ်ပှၤယိၤကီၢ်ဖိလီၤ, ယအိၣ်ဒီးမူဒါလၢယိၤကီၢ်, နာ်က့န့ၣ် နဘၣ်ဃးဒီးသဒ့သနၢၣ်ဧါ, တၢ်ကစီၣ်သနၢၣ်ဧါ, ပဆါစၣ်ဖး, ဘၣ်ဃး ဘၣ်ထွဲကလဲာ်လီၤ. အဂ့ၤလီၤမး, အဃိန့ၣ် ယဆိကမိၣ်ဒ်လၢ တၢ်ကကဲသးလၢ ထံရူၢ်ကီၢ်သဲးလၢယိၤကီၢ်ပူၤန့ၣ် နကဘၣ်ဃုဝဲဒၣ်တၢ်ကစီၣ်သ့ၣ် တၢ်ဂ့ၢ်တၢ်ကျိၤသ့ၣ်မ့ၢ်နီၤ, ခီမူသ့ၣ်မ့ၢ်နီၤ, အိၣ်လီၤမ့ၢ်ဧါ. အဃိန့ၣ် ဘၣ်သ့ၣ်နကသ့ၣ်ညါတၢ်ဖးအါညါဒီး အပူၤကွံာ်န့ၣ် နကဲသ့ၣ်ဝဲဒၣ် သုးပ့ၢ်ဆါလၢ KTLA မ့ၢ်နီၤ, လၢခံဒီး ဂ့ၢ်ဂုာ်လိာ်သးဒ်လဲၣ် ပတသ့ၣ်ညါဘၣ်အဃိန့ၣ် လၢနကစၢ်ယွၤတၢ်ကွၢ်ဆၢၣ်မဲာ်အဃိန့ၣ် you were disqualified မ့ၢ်နီၤ, ပညီ ถอนออกจากตำแหน่ง เนาะ ถอนออกจากหน้าที่ မ့ၢ် ปลดออกจากหน้าที่เนาะ မ့ၢ် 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 โดนปลดออกจากหน้าที่ แต่ก็ยังคุยกันได้ คุยกันเอง โอเค แต่ก็ เนาะ အဃိန့ၣ် အဝဲန့ၣ် ယအဲၣ်ဒိးသ့ၣ်ညါနဂ့ၢ်ပှဲၤလီၤမ့ၢ်နီၤ, ယဆိကမိၣ်ပှၤဂၤန့ၣ် ကသ့ၣ်ညါနၤဒီဒူၣ်လီၤ, ပှၤသ့ၣ်ညါအါလီၤဒီး ပသ့ၣ်ညါပသးပှဲၤဘၣ်လီၤမ့ၢ်နီၤ, လၢတၢ်ဂ့ၢ်တၢ်ကျိၤ တၢ်လၢအမၤတမုာ်နသးဘၣ်, ဒီးနဆိကမိၣ်လၢ တၢ်အိၣ်သးလၢကဲထီၣ်သးလၢ ထံလီၢ်ကီၢ်ပူၤခဲအံၤန့ၣ် လၢအရ့ဒိၣ်ကတၢၢ်န့ၣ်မနုၤလဲၣ်, အဂ့ၢ်လၢအဒိၣ်ကတၢၢ် ကမျၢၢ်သ့ၣ်ပျံၤတၢ်မး, ကမျၢၢ်သ့ၣ်ပျံၤတၢ်, တဲဖျါတၢ် တၢ်ဖျါတၢ် တဲတၢ်မ့ၢ်တၢ်တီတဲတဘူၣ်ဘၣ်မး, ခီဖျိလၢဖိမံၤထံဖိအါမး, ကမျၢၢ်ဘၣ်ပျံၤတၢ် မ့ၢ် ဒူသဝီဖိသ့ၣ်ဘၣ်ပျံၤတၢ် ဒ်သိးမဟါတဟါသ့ၣ်, တၢ်ခါန့ၣ်မ့ၢ်လၢပမ့ၢ်တဲလၢထးခိၣ်အီၤဒီး လၢထးနိဘၣ်ဒီး ကဘၣ်အိၣ်ဒီးလၢထးမး ကဘၣ်အိၣ်ဒီးဖယါန့ၣ် အဃိန့ၣ်တခါန့ၣ်ဒီး လၢ နကွၢ်ကၠီဂၤဒီး တဲဒီးတဘီတဘီဒိဝဲဒၣ်လၢ ကတၢၢ်ပယီၤဝဲစဲးဖိဒီးကန့ၢ်လီၤကတုၤလီၤ, ခဲခဲသ့ၣ်တမ့ၢ်လၢခးပယီၤဘၣ် ကဒီးလၢယဂဲၤထၢၣ်တဲန့ၣ် ခဲန့ၣ်ဒီး ကမျၢၢ်သ့ၣ်ဆီၣ်ထွဲမၤစၢၤန့ၣ် ခဲခဲမၤကဒါက့ၤလၢသ့ၣ်ဃု ဟးဃုတမျၢ် တဲလၢတမျၢ်တသ့ ဟးဃုဖီၣ် ဖီၣ်မညီဒီးဃ့ကျိၣ်ဃ့စ့ ဃ့ဝဲလၢကလီၢ်လၢအဆံ ကလီၢ်လၢအဆံန့ၣ် ကဲစ့ယိၤမးစ့ပယီၤလဲၣ်, စ့ပယီၤမး, မ့မ့ၢ်စ့ယိၤန့ၣ် ဖးလီၤပျံၤလီၤဖုးမးနီၤ, ဖီၣ်ဝဲဖဲဝဲကိးနံၤဒဲးဝံၤ, နတဲ လၢတၢ်ဂ့ၢ်ဂုာ်အီၤန့ၣ် ပှၤကမျၢၢ်ပှၤထံဖိကီၢ်ဖိသ့ၣ်ဘၣ်ပျံၤတၢ် ဘၣ်ဘၣ်ယိၣ်တၢ်ဒီး ဘၣ်ကီဘၣ်ခဲခီဖျိလၢ ပှၤလၢအအိၣ်ဒီး အစိအကမီၤသ့ၣ်မးနီၤ ပှၤလၢအအိၣ်ဒီး မ့ၢ်တဲလဲၣ် authority မးနီၤ, တၢ်ကၠိတၢ်မၤမ့ၢ်ဒ်သိး ယကိးဒၣ်မံၤသၣ်လီၤမး ဒ်သိး ကလီၤပူၤသ့ၣ် အဝဲသ့ၣ်န့ၣ် အါကတၢၢ်န့ၣ် ဟးဘၣ်ဒီးတလုာ်ပယီၤအါမး, ပဒဲဒီးတဒိးနၢ်, တဒိးနၢ်, တဒိးနၢ်တၢ်ကလုၢ်လၢၤဘၣ်မး သ့ၣ်န့ၣ် သ့ၣ်အခုမၤတဝဲ, ဒ်သိးနတဲန့ၣ်မးနီၤ, ပမ့ၢ်တဲဒ်သိးဒီး ပှၤလၢ အိၣ်ဒီးတၢ်ခွဲးယာ်ဒိၣ်စိတကမီၤလီၤဆီမးနီၤ. မ့ၢ်အဃိန့ၣ် အဝဲန့ၣ် နတဲဟီန့ၣ် ပှၤကမျၢၢ်ဖိလၢဘၣ်ပျံၤတၢ် ပညီလၢအိၣ်ဒီးစိကမီၤကရၢန့ၣ် အိၣ်ဒီး မ့ၢ်တဲလဲၣ် အ power ကရၢန့ၣ်မးနီၤ. အဃိန့ၣ် အသွဲသ့ၣ်တဖၣ်ညါန့ၣ် ပှၤကမျၢၢ်ဝဲန့ၣ် အအိၣ်လၢယိၤကီၢ်ပူၤမး အိၣ်လၢကီၢ်ပယီၤပူၤလဲၣ်. အိၣ်လၢကီၢ်ပယီၤမး, မဟါဂီၤကမျၢၢ်ဆါ ဟးဃိကမျၢၢ်ဝီထိၣ်, ဟးတီၢ်လီၤပှီၢ်တၢ် ကမျၢၢ်အံၤဒီးတဲဝဲလၢတလုာ်ဒၢးပယီၤဒၢးတခါန့ၣ် လၢဖျါန့ၣ် ထံကီၢ်တဘ့ၣ်ဘ့ၣ်မ့ၢ်တအိၣ်ဘၣ်မး လၢကဟးမၤ လၢတၢ်သိၣ်တၢ်သီလၢမဟါဂီၤတကွဲးကမျၢၢ်တၢ်, အသ့ၣ်ဒီးသ့ၣ်မ့ၢ်မဟါဂီၤလၢကမျၢၢ်တၢ်န့ၣ် တဲဝဲလၢပယီၤတၢ်မး. အန့ၣ်ကဲထီၣ်သးသ့မးနီၤ, ကဲထီၣ်သးသ့လီၤ possible မးနီၤ, เป็นไปได้นะ เป็นไปได้ ဒီးတဂ့ၤဘၣ်မး it's not good. မ့ၢ်မ့ၢ် တခါတမး ကလၢကမျၢၢ်ကမျၢၢ်သ့ၣ်န့ၣ် မ့ၢ်က အဝဲနၤထီၣ်နၤထီၣ်လီၤ. အဃိန့ၣ် လၢပှၤကလုာ် ပှၤထံဖိကီၢ်ဖိလၢအိၣ်လၢယိၤကီၢ်ကရၢမး ဘၣ်ပျံၤဘၣ်ဖုးပညီဒီးစိကမီၤဒံးဧါ, တၢ်ဘၣ်ယိၣ်ဘၣ်ဘှီအိၣ်ဒံးဧါ. အန့ၣ်ဟ့ၣ်က့ၤဘၣ်ပျံၤလီၤ ဘၣ်ပာ်ယိၣ်လီၤမး လၢ မၤထွဲဒီး လၢယိၤကီၢ်န့ၣ်အိၣ်လီၤ လၢခိၣ်နၢ်ယိၤသုး လၢအသ့ၣ်ဖီၣ်လိာ်သးစုမၤဃုာ်န့ၣ်အိၣ်ယံၤမး. မ့ၢ်လၢတၢ်ဘံၣ်တၢ်ဘၢ အသ့ၣ်အိၣ်လၢတၢ်ဘံၣ်တၢ်ဘၢလၢပတထံၣ်အီၤမးအိၣ်ယံၤမး, ဘၣ်ဃီလၢဟဲလၢကၠိၣ်န့ၣ် ဘၣ်ဃီဒီး တဟါမၢ်ပျုၢ်ပျဲန့ၣ်. ဒီးပှၤလၢ မ့ၢ်တဲန့ၣ် ယဆိကမိၣ်ဒီး ပမ့ၢ်အိၣ်ဖဲတၢ်လီၢ်တၢ်ကျဲဝဲန့ၣ် နးနးဆူၣ်ဆူၣ်ဒီး ကမ့ၢ်ပညီလၢထံလီၢ်ကီၢ်ပူၤ မ့ၢ်တဲလၢကီၢ်ပယီၤတခီပၤန့ၣ်မ့ၢ်နီၤ မ့ၢ်ဧါ, အဝဲဒၣ်န့ၣ် มีความอันตรายสูงกว่าเนาะ. မ့ၢ်မ့ၢ် အဃိန့ၣ် ပညီလၢ ကပျီၣ်ဖဲတစဲးဖိ, မ့ၢ်ဘၣ်သးဒီး မ့ၢ်ဘၣ်တၢ်သဘံၣ်သဘုၣ်န့ၣ် အဃိန့ၣ် မ့ၢ်လၢ မ့ၢ်ဧါ. မ့ၢ်မ့ၢ်လၢ ယိၤကီၢ်မ့ၢ်အတၢ်န့ၣ် ပျီၣ်ဖဲစဲးဖိ မ့ၢ်လၢကီၢ်ပယီၤမ့ၢ်ဘၢဘၢညါ. အဃိန့ၣ် ပညီလၢအိၣ်ဒီး อิทธิพล ကန့ၣ် နတဲဟီန့ၣ် ယနၢ်ပၢၢ်န့ၣ် အိၣ်လၢကီၢ်ပယီၤပူၤန့ၣ်က့အိၣ်, အိၣ်လၢယိၤကီၢ်န့ၣ်က့အိၣ်လီၤမ့ၢ်ဧါ. မ့ၢ်မ့ၢ် အသ့ၣ်မၤမၤ เป็นขบวนการใหญ่เนาะ. နအဲၣ်ဒိးတဲန့ၣ် ယတဲလၢတၢ်မၤလီၤမး. မ့ၢ်နအဲၣ်ဒိးတဲတၢ်မၤန့ၣ် ခဲအံၤန့ၣ် တဲ KTLA နီၤ, မ့ၢ်အသၢတၢ်ဖံးတၢ်မၤန့ၣ် မ့ၢ်ဧါ, ပှၤလၢအိၣ်ဒီး อิทธิพล န့ၣ်. မ့ၢ်မ့ၢ်. အဃိန့ၣ် လၢတၢ်လီၢ်တၢ်ကျဲလၢယိၤကီၢ်ဒုန့ၣ် နမ့ၢ်မၤတၢ်ဂ့ၤတဂ့ၤန့ၣ် ယဆိကမိၣ်န့ၣ် နမၤမံခူသူၣ်အီၤမ့ၢ်န့ၢ်န့ၣ် ကန့ၢ်လီၤမး. ဘၣ်ဆၣ်သနာ်က့န့ၣ် ယဆိကမိၣ်နမၤ မ့ၢ်ဘၣ်ဒီးကမၣ်အီၤန့ၣ် ပှၤမ့ၢ်ချုးနၤန့ၣ် အဝဲတၢ်စံၣ်ညီၣ်အိၣ်လီၤမ့ၢ်ဧါ. အဒိန့ၣ် နမ့ၢ်ဟဲကိးနုာ်လီၤခူသူၣ်ပှၤတဂၤလၢယိၤကီၢ်ပူၤန့ၣ် လၢကဘၣ်ကီဘၣ်ခဲန့ၣ် အဝဲဒၣ်အဲၣ်ဒိးဟဲဃုတၢ်ဖံးတၢ်မၤန့ၣ် နမၤစၢၤအီၤဂ့ၤလီၤ. အဝဲဟ့ၣ်နၤစ့တပီၢ်ခံပီၢ်မ့ၢ်နီၤ, နဟဲကိးအီၤန့ၣ်ဂ့ၤလီၤ. ဘၣ်ဆၣ်သနာ်က့န့ၣ် ပှၤမ့ၢ်ချုးနၤန့ၣ် နမၤကမၣ်တၢ်သိၣ်တၢ်သီအဃိန့ၣ် နကဘၣ်ဒိးန့ၢ်တၢ်ကမၣ်လီၤမ့ၢ်ဧါ. အန့ၣ်ယိၤကီၢ်ပူၤနီၤ, ပမ့ၢ်ကွၢ်ကဒါက့ၤလၢကီၢ်ပယီၤပူၤန့ၣ် ယဆိကမိၣ်ပမၤဒ်န့ၣ်ကသ့ဧါ. ယိၤကီၢ်မ့ၢ်မၤန့ၢ်ဘၣ်, ကီၢ်ပယီၤမ့ၢ်မၤန့ၢ်ဘၣ်. အဃိန့ၣ် တၢ်လၢအဂ့ၤဒီးတဂ့ၤဘၣ်န့ၣ် တဘျီဘျီန့ၣ် ပဘၣ် ဒုးဒၣ်လဲာ်လၢဟံးက့ၤပှၤဂၤတၢ်သမူမ့ၢ်နီၤ, ဝံၤတဲဒီး ဒုးဒၣ်လဲာ်လၢမဟါဂီၤပှၤတၢ်ဖိတၢ်လံၤသ့ၣ်တဖၣ်ညါန့ၣ် အခီပညီန့ၣ် နမ့ၢ်မၤတၢ်န့ၣ်တဂ့ၤဘၣ်, ဘၣ်ဆၣ်သနာ်က့န့ၣ် ပှၤဟံးနၤတၢ်ဘၣ်ဒီးကမၣ်န့ၣ်အိၣ်ဧါ. ကီၢ်ပယီၤခီဒ်န့ၣ်ဧါ. လၢကီၢ်ပယီၤတခီပၤန့ၣ် အဒိန့ၣ် နလဲၤတီၢ်လီၤပှီၢ်, နလဲၤတီၢ်လီၤပှီၢ်ဝဲဒၣ် အိၣ်ယၤ ကဲမတၤလီၤ. မ့ၢ်အီၤလီၤယၤ ဘုကီၢ်မး ကဲဘုကီၢ် မ့ၢ်ဘၣ် ကဲဘုကီၢ်သ့ၣ်, ကဲ ဘုကီၢ်သ့ၣ်တဖၣ်ညါန့ၣ်